လၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ယနာ်ဝဲဒၣ်လၢသုထံၣ်ဘၣ်ဝဲဒၣ် တၢ်ကစီၣ်တခါ လၢ ပှၤဒီဖိမိၢ်သၢဂၤ လၢမ့ၢ်ဝါခံးဒၣ်ဝဲန့ၣ် ကါတခိၣ်လၢပလံးလူၤဝဲဒၣ်နီၤ, တၢ်ဘၣ်ဝဲဒၣ်အဝဲသ့ၣ်ကါ, ဒီး ဖိခွါခံဂၤဒီးအမိၢ်တဂၤသံဝဲဒၣ်အဂ့ၢ်န့ၣ်လီၤ. ဒီးယကတဲအါထီၣ်ဝဲဒၣ်လၢ ဂ့ၢ်ကျိၤတနီၤ လၢယဃုသ့ၣ်ညါဝဲဒၣ်လၢ ပဒ့မုၣ်ဘၣ်ဖီလၢအဝဲအိၣ်လၢ မ့ၢ်ဝါခံးဖဲန့ၣ်မ့ၢ်နီၤ. ဒီးပှၤဒီဖိမိၢ်သၢဂၤဝဲအံၤန့ၣ် အသံန့ၣ်သၢဂၤမ့ၢ်နီၤ, ဘၣ်ဆၣ်ဒီး အဝဲအဟံၣ်ဖိဃီဖိခဲလၢာ်ခဲဆ့န့ၣ်နီၤ အိၣ်ဝဲဒၣ်အဖိန့ၣ် ဆိကမိၣ်နွံဂၤနီၤ, မ့ၢ်ကမၣ်ဘၣ်ဖုးဒီးပှၤလၢအသ့ၣ်ညါအီၤဒီး ဝံသးစူၤဘီဘၣ်စဲးနီၤ, အဖိန့ၣ်နွံဂၤ ဒီးအမိၢ်အပၢ်, အဝဲသ့ၣ်မ့ၢ်ပှၤမဲၢ်ရၤမိၢ်ဖိနီၤ, မဲၢ်ရၤမိၢ်ကဝီၤဃု အိၣ်ဝဲဒၣ်လၢထံဝၤတပၤန့ၣ်နီၤ. မ့မ့ၢ်ဝဲဒၣ်လၢအပၢ်ဒ်န့ၣ် ပှၤသ့ၣ်ညါအီၤလၢအဝဲန့ၣ် တံဖးယိၤဖိနီၤ, အဃိန့ၣ် ပှၤအိၣ်လၢမဲၢ်ရၤမိၢ်သ့ၣ်တဖၣ်နီၤ, ပှၤဟဲလၢမဲၢ်ရၤမိၢ်သ့ၣ်တဖၣ်နီၤ, မ့ၢ်သုကသ့ၣ်ညါဝဲဒၣ်တံဖးယိၤဖိအသးနီၤ. ဒီးအဝဲဟဲအိၣ်ဝဲဒၣ်လၢမ့ၢ်ဝါခံးဖးယံာ်လံ, အဝဲအိၣ်ဝဲဒၣ်လၢ West Allis ဖဲန့ၣ်ဒၣ်ဝဲနီၤ. ဒီးတၢ်တနံၤန့ၣ်နီၤ September 16 သီ ဟါခီ အပူၤကွံာ်ခံနံၤဝဲန့ၣ် အပၢ်န့ၣ်လဲၤတၢ်မၤနီၤ, အပၢ်လဲၤတၢ်မၤ, ဒီးအမိၢ်တခီန့ၣ်နီၤ ဟးဝဲဒၣ်ဒီးအဖိသ့ၣ်တဖၣ်နီၤ, လၢကါပူၤန့ၣ်ပာ်ဝဲဒၣ်ဒီးအကစၢ်တဂၤနီၤ, ဒီးအဖိန့ၣ် ယဆိကမိၣ်လွံၢ်ဂၤသ့နီၤ, ဒီးတၢ်စံးဝဲဒၣ်လၢအဖိန့ၣ်လဲၤထူဘီမ့ၢ်နီၤ, ဒီးဟးကသုၣ်ကသီကါန့ၣ်, ဒီးအဝဲသ့ၣ်ဟဲက့ၤဝဲဒၣ်လၢကျဲအဆၢကတီၢ်န့ၣ်နီၤ, ဘၣ်ဆၢဘၣ်တီၢ်ဝဲဒၣ်လၢနီၤ, ပှၤတဂၤန့ၣ် အသးနံၣ်အိၣ်ဝဲဒၣ် 19 နံၣ် အဟုးဝဲဒၣ်ပှၤကါ Jeep တခိၣ်န့ၣ် ဒီးပလံးလူၤဝဲဒၣ်အီၤ, ဘၣ်မနုၤဃိလဲၣ်နီၤ, တဲဒၣ်လၢအဟုးဝဲဒၣ်ပှၤကါ Jeep ဘၣ်န့ၣ် အနီၣ်ကါနါစိၤနီၤ, အဃိန့ၣ် ပလံးလူၤဖီၣ်ဝဲဒၣ်အီၤနီၤ. ဒီးပှၤတဂၤအံၤန့ၣ် ဒ်မ့ၢ်ဝဲဒၣ် ပှၤတဂၤလၢတပိာ်ကျိၤပိာ်ကျဲနီၤ, မ့ၢ်ပှၤတဂၤလၢအဃုာ်တၢ်ဘျးတၢ် ဒီးတလူၤတၢ်သိၣ်တၢ်သီတၢ်ဘျၢအသိးန့ၣ်နီၤ, အဝဲစံးဝဲဒၣ်မ့ၣ်အူဂီၤနီၤ, အဃိန့ၣ် ဃ့ၢ်ဝဲဒၣ်မ့ၣ်အူဂီၤဖဲလၢပလံးလူၤအခါနီၤ, ဖဲန့ၣ်ဆၢကတီၢ်န့ၣ်နီၤ, မ့ၢ်ဝဲဒၣ်လၢ မုၢ်ကၢန့ၣ်နီၤ, မုၢ်ဂၤတဂၤအံၤဒီးအဖိလွံၢ်ဂၤန့ၣ် အဝဲသ့ၣ်ဟဲက့ၤဒၢးဝဲဒၣ်ကါနီၤ, ဒီး လၢအဝဲန့ၣ်ကျဲနီၤ 35th ဒီး Valley နီၤ, ကျဲ အဝဲန့ၣ် intersection ဖဲန့ၣ်, ဒီးမ့ၣ်အူလါဝဲဒၣ် အဝဲသ့ၣ်ဘၣ်လဲၤဝဲဒၣ်မ့ၢ်နီၤ, အဝဲသ့ၣ်လဲၤဝဲဒၣ်န့ၣ် မ့ၣ်အူလါလီၤ, ဘၣ်ဆၣ်ဒီးကါတခိၣ်လၢပလံးလူၤအီၤန့ၣ် အဝဲသ့ၣ်စံးဝဲဒၣ်နီၤ, ဃ့ၢ်ဝဲဒၣ်မ့ၣ်အူဂီၤအဃိန့ၣ်နီၤ, တၢ်နုာ်ဝဲဒၣ် ဟံၣ်ဖိဃီဖိဝဲအံၤအကါတဝဲနီၤ, ဖဲန့ၣ်န့ၣ်ကါဒီးဖျိးနီၤ, သဘှံးနီၤ, ဒီးလၢကါပူၤတဝဲန့ၣ်နီၤ, အမိၢ်တဂၤ ဒီးအဖိခွါခံဂၤတဝဲန့ၣ်နီၤ, သံဝဲဒၣ်, ဒီးတၢ်စံးဝဲဒၣ်လၢအဖိအဝဲခံဂၤန့ၣ် ဘၣ်ထီၣ်ဝဲဒၣ်တၢ်ဆါဟံၣ်, ဒီးလီၤဂာ်လၢ ဘၣ်ဒိဝဲဒၣ်ဖးနးညါလၢအတနီၣ်သူၣ်နီၣ်သးဒၣ်လဲာ်ဘၣ်, အဃိန့ၣ် အထီၣ်တၢ်ဆါဟံၣ်ခံဂၤန့ၣ် မ့ၢ် အပိာ်မုၣ်ဧါ ပိာ်ခွါခံဂၤလၢာ် ယတဲတဘၣ်လီၤတံၢ်ဘၣ်နီၤ, နာ်က့သ့ၣ်န့ၣ်နီၤ, ပှၤလၢအဘၣ်သံဝဲဒၣ်ဖဲအံၤန့ၣ်နီၤ, မ့ၢ်ဝဲဒၣ်တံဖးယိၤဖိအမါနီၤ, လၢမုၢ်ဂၤတဝဲန့ၣ် အသးနံၣ်အိၣ်ဝဲဒၣ်အနံၣ် 50 နီၤ, လၢအမံၤမ့ၢ်ဝဲဒၣ်ဖဲအံၤန့ၣ် ဖျၢၣ်မူနီၤ, အမံၤမ့ၢ်ဝဲဒၣ်ဖျၢၣ်မူနီၤ, အသးနံၣ်အိၣ်ဝဲဒၣ် 50, ဒီးအဖိခွါအဆံးတဂၤန့ၣ် လၢအမံၤကျၢၤခိၣ်မူနီၤ, ကျၢၤခိၣ်မူယဲနီၤ, အိၣ်ဝဲဒၣ် 15 နံၣ်, ဒီးမူမ့ၢ်တီန့ၣ် အိၣ်ဝဲဒၣ် 21 နံၣ်, အဃိန့ၣ် လီၤသးဘၣ်ဒိနီၤ, လၢတဆၢကတီၢ်ဃီလီၤ ဟံၣ်ဖိဃီဖိဝဲန့ၣ် သၢဂၤတဝဲန့ၣ် ဘၣ်လီၤမၢ်သဒၣ်ဝဲဒၣ်နီၤ, အဃိန့ၣ်ကဲထီၣ်ဝဲဒၣ်လၢလါ September 16 သီ ဟါလီၤခီ မ့ၢ်ဝဲဒၣ်ဖဲလၢယဆိကမိၣ် 9 နၣ်ရံၣ် 38 မံးနံးဖဲန့ၣ်ဒၣ်ဝဲနီၤ, ဒီး အပၢ်တခီန့ၣ်နီၤ အဝဲ လဲၤတၢ်မၤဟဲက့ၤဧါနီၤ, ဟဲက့ၤတုၤလၢဟံၣ်ဒီး တထံၣ်အဖိအမါသ့ၣ်တဖၣ်ဘၣ်, ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ်လီၤလၢအတၢ်ဟးလိာ်ခိၣ်လိာ်ကွဲဒီး ဟဲက့ၤတတုၤဒံးဘၣ်ဒ်န့ၣ်လီၤအသးနီၤ, ဒီးအဝဲဟဲလူၤကိး phone ဒီးသံကွၢ်ဝဲဒၣ်န့ၣ်နီၤ လၢအမ့ၢ်အဖိမါလဲၤဖဲလဲၣ်, ဘၣ်ဆၣ်ဒီးပလံးဟဲလၢအဟံၣ် ပလံးဟဲတကျီတြဲၤ အဝဲဖုးသံပျီၢ်သံဘၣ်သး မ့ၢ်ဧါနီၤ, တၢ်ပကဲပှၤကညီန့ၣ် ပလံးမ့ၢ်ဟဲဒုးနၤဂ့ၤယၤဂ့ၤပျံၤတၢ်လီၤနီၤ, ဆိကမိၣ်ဝဲဒၣ်လၢမ့ၢ်ပလံးကဟဲဖီၣ်အီၤဧါသၢနီၤ, ဘၣ်ဆၣ်ဒီးပလံးဟဲဒီးပလံးတဲပၠးဝဲဒၣ်လၢကါ accident ကဲထီၣ်ဝဲဒၣ်, ဒီးအဟံၣ်ဖိဃီဖိတဝဲန့ၣ် ပာ်ဃုာ်ဝဲဒၣ်လၢကါ accident နီၤ, ပလံၤတတဲဝဲဒၣ်အီၤလၢ အဖိခွါခံဂၤနီၤ ဒီးအမါတဝဲန့ၣ်သံသဒၣ်အီၤန့ၣ်နီၤ ပလံၤတတဲဝဲဒၣ်ဘၣ်နီၤ. ဘၣ်ဆၣ်ဒီး အဝဲလဲၤတုၤဝဲဒၣ်လၢတၢ်ကဲထီၣ်သးအလီၢ်နီၤ ဒီးလၢတၢ်ဆါဟံၣ်ဒီးထံၣ်ဘၣ်ဝဲဒၣ်အဖိခံဂၤန့ၣ် ဘၣ်ဒိ ဖးနးညါ ဒီးအမါတဝဲ ဒီးအဖိခွါဖိ 15 နံၣ်တဂၤ ဒီး 21 နံၣ်တဂၤတဝဲန့ၣ်နီၤ သးသမူဘၣ်ဟးထီၣ်ဝဲဒၣ် လၢပှၤတဂၤလၢအတပိာ်ကျိၤပိာ်ကျဲ ဒီးအနီၢ်နါစိၤဝဲဒၣ်ကါအသိးတဝဲနီၤ. ဒီးတၢ်ကဲထီၣ်သးဝံၤတဟါန့ၣ် တၢ်မၤဝဲဒၣ် vigil မ့ၢ်နီၤ စံးတၢ်န့ၣ် တၢ်သ့ၣ်နီၣ်ဝဲဒၣ်အဝဲသ့ၣ် တၢ်ဒွဲၣ်ပနဲဒီးသ့ၣ်နီၣ်အဝဲသ့ၣ်တၢ်မၤဝဲဒၣ်နီၤ. ခဲအံၤဒ်န့ၣ်နီၤ ဒီဖိမိၢ်သၢဂၤအံၤဒ်တၢ်တပာ်လီၤဝဲဒၣ်အီၤဒံးဘၣ်နီၤ. တၢ်စံးဝဲဒၣ်လၢ Milwaukee ဖဲန့ၣ်အီၤဒ်န့ၣ် ကအိၣ်ဝဲဒၣ်ဒီးတၢ်သွၣ်ခိၣ်လၢပှၤလဲၤပာ်လီၤညီနုၢ်ဝဲဒၣ်ပှၤကအိၣ်ဝဲဒၣ် အမ့ၢ်လဲၤပာ်လီၤဝဲဒၣ်ဖဲန့ၣ်အီၤဒ်န့ၣ်နီၤ ကလဲၤပာ်လီၤဘၣ်ဝဲဒၣ် free လီၤ. ဘၣ်ဆၣ်ဒီး မုၢ်ဂၤဖျၢၣ်မူဝဲအံၤန့ၣ် အဝဲ အမိၢ်အပၢ်ဘၣ်ယၤ အဝဲန့ၣ်သံဘၣ်ယၤလၢအပၢ်နီၤ မ့ၢ်ကမၤဝံသးစူၤဘၣ်ယၤနီၤ သံဒီးဘၣ်တၢ်ခူၣ်လီၤလၢတၢ်သွၣ်ခိၣ်အဂၤတဖျၢၣ်နီၤ. အဃိန့ၣ် တၢ်သွၣ်ခိၣ်တဖျၢၣ်န့ၣ်အီၤဒ်န့ၣ် အပှ့ၤကလံၤဒိၣ်အဃိန့ၣ် အဝဲန့ၣ် မုၢ်ဂၤဖျၢၣ်မူအဝၤနီၤ တံၢ်ဖးယိၤဖိအီၤဒ်န့ၣ်နီၤ အဝဲကအဲၣ်ဒိးလဲၤခူၣ်လီၤဝဲဒၣ်ဒီးအမါဒီး အမံၤပှၢ်သ့ၣ်တပူၤဃီဒ်န့ၣ်အသိးနီၤ. အဃိန့ၣ် အသ့ၣ်ကလဲၤခူၣ်လီၤဝဲဒၣ်လၢတၢ်သွၣ်ခိၣ်လၢအဂၤတဖျၢၣ်ဒၣ်ဝဲနီၤ. ဒီးတၢ်စံးဝဲဒၣ်နီၤ မုၢ်ဂၤဝဲအံၤန့ၣ် အဝဲလဲၤဘါယွၤလၢ Smyrna ကၠိဘါယွၤသရိာ်မ့ၢ်နီၤ. အဃိန့ၣ်ကဲဒၣ် Smyrna တၢ်အိၣ်ဖှိၣ်ဖိမ့ၢ်နီၤ. ဒီးအဝဲန့ၣ်မ့ၢ်ပှၤတဂၤလၢအမုာ်လီၤ. ယသံကွၢ်ဒၣ်မုၢ်ကၢအဂ့ၢ်ကျိၤမ့ၢ်နီၤ အဝဲမ့ၢ်ပှၤတဂၤလၢအမုာ်, အဝဲတမ့ၢ်ပှၤလၢကတိၤတၢ်အါအါဂီၢ်ဂီၢ်ဒီး တမ့ၢ်ပှၤတဂၤလၢပှၤမုၢ်ပှၢ်လၢအတဲပှၤဂ့ၢ်ပှၤကျိၤကါအံၤတမ့ၢ်ဘၣ်နီၤ. အဝဲန့ၣ်အသးဂ့ၤဒီးလဲၤဘါယွၤဒီး ပတဲတၢ်လဲၣ်အိၣ်ဒီးမဲာ်မုာ်နါဆၢနီၤ. မ့ၢ်တၢ်လိၣ်တၢ်လဲမ့ၢ်အိၣ်လၢတၢ်ဘါယွၤ ပှၤမ့ၢ်မၤတၢ်မ့ၢ်ဂ့ၤသ့ၣ်န့ၣ် ပှၤမ့ၢ်လဲၤကိးန့ၣ် အဝဲ ပှၤမ့ၢ်လဲၤပိာ်စၢၤအီၤန့ၣ် အဝဲဟဲမၤစၢၤဝဲနီၤ. ဘၣ်မနုၤဃိတဘျီခီလၢအကစၢ်အီၤဒ်န့ၣ် ဟးဝဲဒၣ်န့ၣ် အကါတအိၣ်ဘၣ်ဒ်န့ၣ်ကအိၣ်ဝဲဒၣ်နီၤ. အဃိန့ၣ် အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကဲထီၣ်သးနီၤ. အဃိန့ၣ် ခဲခဲအံၤဒ်န့ၣ် တံၤဖးယိၤဖိဒီးဘၣ်အိၣ်လီၤတ့ၢ်ဝဲဒၣ်ခွါကမဲနီၤ. ဒီးအဖိန့ၣ်ခဲလၢာ်အိၣ်ဝဲဒၣ်နွံဂၤမ့ၢ်ဧါနီၤ. ဒီးသံသဒၣ်အီၤခံဂၤန့ၣ် ဒီးထီၣ်တၢ်ဆါဟံၣ်ခံဂၤနီၤ. ဒီးကအိၣ်ဝဲဒၣ်သၢဂၤန့ၣ်နီၤ အဒိၣ်တဂၤဒ်ယသ့ၣ်ညါဘၣ်ဒ်အထီၣ်ပှၢ်န့ၣ်မ့ၢ်နီၤ. အဃိသတးန့ၣ် အဖိသ့ၣ်တဖၣ်ဒ်အသးန့ၣ် ကအိၣ်ဝဲဒၣ်ဆံးအါလဲၣ် ဒီးအမုၣ်အခွါ ဒ်လဲၣ်ပှဲၤဂၤပှဲၤဂၤအီၤဒ်န့ၣ် တသ့ၣ်ညါလီၤတံၢ်လီၤဆဲးဘၣ်နီၤ. ဘၣ်ဆၣ်ဒီးတၢ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လီၤသးအုးဖးဒိၣ်နီၤ လၢဒီပုၢ်ဝဲၢ်လၢအသ့ၣ်ညါအီၤသ့ၣ်တဖၣ်လၢအအိၣ်လၢ Milwaukee လၢအရ့ဘူးရ့တံၢ်အီၤသ့ၣ်တဖၣ်ဒ်နီၤ တၢ်သးဘၣ်ဒိဘၣ်ဖးဒိၣ်ညါနီၤ. ဒ်န့ၣ်အသိးလီၤဆီဒၣ်တၢ်ကစၢ်ဟံၣ်ဖိဃီဖိတဝဲနီၤ အဝၤဒီးအဖိသ့ၣ်တဖၣ်န့ၣ်နီၤ ကသူၣ်အုးသးအုးနီၤ တၢ်သးအုးဒုး ဒီပုၢ်ဝဲၢ်နီၤ ပတဲအဂ့ၢ်မးတသ့လၢၤဘၣ်မ့ၢ်ဧါနီၤ. ဟံၣ်ဖိဃီဖိမ့ၢ်သံတဂၤမးန့ၣ် နတူၢ်တန့ၢ်ဘၣ်နီၤ ဒီးမဲာ်ထံမဲာ်နိမ့ၢ်ဧါနီၤ. သၢဂၤညါလၢတကတီၢ်ဃီပူၤဒီး ဘၣ်သံလၢပှၤတဂၤလၢတၢ်ပာ်လုၢ်ပာ်ကဲတအိၣ်ဘၣ်အဃိဝဲအံၤန့ၣ်နီၤ မ့ၢ်တၢ်လီၤသးဘၣ်ဒိကတၢၢ်လီၤနီၤ. ဒီးပှၤ 19 နံၣ်ဖိလၢအဃုာ်ဝဲဒၣ်ကါဒီးအစံၣ်တဂၤန့ၣ်နီၤ ဘၣ်ယၤလၢအကါပူၤန့ၣ် ပှၤဒၢးဝဲဒၣ်အဂၤအိၣ်ခံဂၤဒ်နီၤ. မ့မ့ၢ်ဒၣ်ပှၤတဂၤအံၤဒ်န့ၣ် တဲဝဲဒၣ်အဘၣ်ဒိဒၣ် 11 က့ၤလီၤဒီး နာ်က့တၢ်ကလိာ်ကွီၢ်ဝဲဒၣ်အီၤ လၢ အနီၣ်ကါ reckless မ့ၢ်နီၤ လၢတၢ်ပာ်လုၢ်ပာ်ကဲတအိၣ်ဘၣ်နီၤ ယဆိကမိၣ်တၢ်ကြၢးလိာ်ကွီၢ်စ့ၢ်ကီးဝဲဒၣ်အီၤလၢ ဒီပုၢ်ဝဲၢ်သၢဂၤဝဲအံၤအသးသမူနီၤ တၢ်ကြၢးလိာ်ကွီၢ်ဝဲဒၣ် တၢ်ကြၢးလီၤတံၢ်ဃာ်ဝဲဒၣ်အီၤလၢ ဃိာ်ပူၤတစိၤသးမ့ၢ်နီၤ. အဃိန့ၣ်ပှၤတဂၤဝဲအံၤန့ၣ်နီၤ မ့ၢ်အကဲပှၤသူပှၤဝါအ့ၡါဒီး ပတသ့ၣ်ညါဒံးဘၣ်နီၤ. နာ်က့ဆိကမိၣ်ဒီးအဂ့ၢ်ဒီးကဘၣ်ဖျါထီၣ်ဒၣ်ခီဝဲ 19 နံၣ်န့ၣ် တမ့ၢ်လၢဝဲဒၣ် under age ဘၣ်နီၤ မ့ၢ်ပှၤလၢအသးနံၣ်ပှဲၤလံအဃိန့ၣ်နီၤ ယအဲၣ်ဒိး စဲးခိးဒိကနၣ်ဝဲဒၣ်ဆူညါလၢအတၢ်မူတၢ်ရၤဝဲအံၤန့ၣ် အဝဲကထီၣ်ဘးဝဲဒၣ်ခိးဒီးတၢ်ကစံၣ်ညီၣ်ဝဲဒၣ်ဒ်လဲၣ်. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်လၢအဝဲန့ၣ်ပှၤတဝၢဝဲသ့ၣ်တဖၣ်န့ၣ်နီၤ သုကဘၣ်ကတိၤဂ့ၤလိာ်ဝဲဒၣ်လၢပှၤကဟ့ၣ်ဝဲဒၣ်ပှၤတဂၤအံၤအတၢ်စံၣ်ညီၣ် လၢအဃၢအစုၤကတၢၢ်လၢအကြၢးကွီၢ်ဝဲဒၣ်ဒီး သးသမူလၢအထုးကွံာ်ဝဲဒၣ်နီၤ. ဒီး ဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤဒ်န့ၣ်နီၤ ပှၤတနီၤမ့ၢ်နီၤ ယထံၣ်ဒၣ်လၢ comment တနီၤဒ်န့ၣ် ပာ်ဒ့ၣ်ပာ်ကမၤဒၣ်ပလံး တဲဒၣ်လၢပလံးတဝဲန့ၣ် တကြၢးလူၤဝဲဒၣ် ပှၤလၢ ဝ့ၢ်ပူၤဘၣ်နီၤ တဲဒၣ်ဘၣ်မနုၤဃိနမ့ၢ်လူၤဒီး ပှၤဃ့ၢ်ဝဲဒၣ်ဒီး ပှၤဃ့ၢ်သ့ၣ်တဖၣ်အံၤန့ၣ် နီၣ်ကါနါစိၤ ဒီးသးဘၣ်ဝဲဒၣ်ပှၤဂၤနီၤ, နမ့ၢ်ကနၣ်ဒီးမ့ၢ်စ့ၢ်နီၤ, ဘၣ်မနုၤဃိတၢ်ပှၤအၢပှၤသီကဲမ့ၢ် နလူၤအီၤန့ၣ် အကစံနၢ်စိၤလီၤနီၤ. အဃိန့ၣ် မ့ၢ်ဘၣ်ယၤန့ၣ် ယမ့ၢ်နီၣ်ကါလၢကျဲမုၢ်ခိၣ် ပှၤပလံၤမ့ၢ်လူၤပှၤဒီးပှၤလီၤပျံၤသပှၢ်နီၤ, လီၤပျံၤသပှၢ်အဃိသတးန့ၣ် တၢ်ကဲထီၣ်သးအံၤန့ၣ် မုၢ်ဂၤဒီးဟံၣ်ဖိဃီဖိဒုးဟးလိာ်ကွဲမ့ၢ်ဧါနီၤ, ဒီးဟံၣ်ဖိဃီဖိသူၣ်ဖှံသးညီမ့ၢ်ဧါနီၤ, ဟဲက့ၤဒီးတပာ်သူၣ်ပာ်သးဘၣ်, ကျဲမ့ၣ်အူလါဒီးခီဝဲနီၤ. လဲၤန့ၣ်တခီဒ်န့ၣ်နီၤ ပှၤတဂၤဝဲအီၤဒ်န့ၣ် တခဲဘၣ် မ့ၣ်အူဂီၤလၢအဝဲအိၣ်တပၤ ဘၣ်ပတုာ်ဝဲဒၣ် ဘၣ်ကွၢ်ဝဲဒၣ်ကါဂၤဟါနာ်က့ သးနုာ်ဝဲဒၣ်နီၤ. အဃိန့ၣ် ယဆိကမိၣ်န့ၣ် မ့ၢ်ဘၣ်လၢဝ့ၢ်ပူၤကဲဒီး ပလံၤမ့ၢ်တလူၤဒီးဂ့ၤ ဘၣ်မနုၤဃိလဲၣ်, ပှၤသ့ၣ်တဖၣ်ကလဲၤဃ့ၢ်တုၤလၢဖဲလဲၣ်နီၤ, မၤနီၣ်မၤဃါဃာ်ဝဲဒၣ် အကါ license plate သ့ၣ်မတၤသ့ၣ်နီၤ, ဒီးမ့ၢ်ထီၣ်လီၤပာ်ဝဲဒၣ် camera သ့ၣ်တဖၣ်လၢ ကျဲမုၢ်ခိၣ်နီၤ, အါထီၣ်တစဲးမ့ၢ်နီၤ, ယဆိကမိၣ်တလိၣ်လူၤထဲန့ၣ်ဘၣ်မ့ၢ်မ့ၢ်ဧါနီၤ. ဘၣ်မနုၤဃိလဲၣ်, နကွၢ်ဒ်သိးလၢ Dubai သ့ၣ်န့ၣ် နလဲၤဟါန့ၣ် ပလံၤတလူၤကါဘၣ်နီၤ, အိၣ်ဒီး camera လီၤ. နနီၣ်ကါဆူၣ်တလၢန့ၣ် ဟဲလီၤလၢန phone ပူၤတဘျီဃီလၢနဘၣ်ဟ့ၣ်ဝဲဒၣ် ticket နီၤ, ပှ့ၤကလံၤဒိၣ်မးနီၤ, နမၤကမၣ်န့ၣ်နီၤ, ဒ်သိး camera အိၣ်ဝဲဒၣ်လၢကျဲနီၤ, တၢ်လီၤပှဲၤပှဲၤလီၤ. အဃိန့ၣ် နလဲၤဖဲလဲၣ်က့ၤဖဲလဲၣ်န့ၣ် ဒ်သိးပှၤလူၤနၤဘၣ်လီၤမ့ၢ်နီၤ. အဃိန့ၣ် သုဝဲသ့ၣ်စ့ၢ်ကီးမ့ၢ် သုထံၣ်ဝဲဒၣ်ဒ်လဲၣ်နီၤ, သုတၢ်ဆိကမိၣ်အိၣ်ဝဲဒၣ်ဒ်လဲၣ်နီၤ. ပှၤလၢအိၣ်ဘူးအိၣ်တံၢ်အီၤသ့ၣ်တဖၣ်ဒ်နီၤ, လဲၤဟ့ၣ်ဂံၢ်ဟ့ၣ်ဘါနီၤ, လဲၤအိၣ်သကိးဒီးလဲၤဟ့ၣ်ဂံၢ်ဟ့ၣ်ဘါနီၤ. ပှၤလၢအအိၣ်ယံၤသ့ၣ်တဖၣ်ဒီး ပသ့ၣ်နီၣ်ဝဲဒၣ်အီၤလၢတၢ်ထုကဖၣ်နီၤ. အဝဲန့ၣ်မ့ၢ်ဒၣ်တၢ်ကဲထီၣ်သးလၢပှၤကညီတဝၢပူၤနီၤ. အဝဲန့ၣ်ဟံၣ်ဖိဃီဖိနီၤ, တံၤဖးယိၤဖိဒီးဟံၣ်ဖိဃီဖိနီၤ, မ့ၢ်ဝဲဒၣ်ပှၤမဲရမိၢ်ဖိလီၤ, မ့ၢ်ပှၤမဲရမိၢ်ကဝီၤဒ့ဃုဖိလီၤနီၤ. အဃိန့ၣ် ပှၤလၢအအိၣ်လၢမဲရမိၢ်သ့ၣ်တဖၣ်နီၤ, သ့ၣ်နီၣ်ဘၣ်စ့ၢ်ကီးဝဲဒၣ်သုတံၤဖးယိၤဖိဒီးဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် ဒီးလီၤဆီဒၣ်တၢ်အဖိလၢအထီၣ်ဒ်တၢ်ဆါဟံၣ်တဝဲနီၤ. ဒ်သိးကစၢ်ယွၤကမၤတၢ်လီၤလးဒီးကဘျါထီၣ်က့ၤဝဲဒၣ်လၢအဆိအချ့မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါသုနီၤ, တၢ်ဘျုးကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, သုကယၤ thumbs up, subscribe လၢ YouTube channel, follow ဝဲဒၣ် Facebook page န့ၣ်တက့ၢ်. နၤလၢဂ့ၤကိးဂၤဒဲး.